ကဲ ကဲ ကဲ, ယကတဲဂုာ်သု တၢ်သိၣ်တၢ်သီတဖျၢၣ်နီၤ, ခါန့ၣ် ခါတံၢ်ခါဆူၣ်, ခါတံၢ်ခါဆူၣ် ကတဲဂုာ်သုဘၣ်ဃးလၢ တၢ်သိၣ်တၢ်သီလၢဟံၣ်ပူၤဃီပူၤ လၢဖိလၢမါလၢဖိလၢလံၤနီၤ, မ့ၢ်သုကနၣ်မုာ် တမုာ်ဒုးသ့ၣ်ညါဘၣ်, ဘၣ်ဂၤဒုးကနၣ်ဝဲမုာ်က့ၤ, ဘၣ်ဂၤဒုးကနၣ်ဝဲတမုာ်က့ၤဘၣ်နီၤ. တၢ်လၢပန့ၢ်ဘၣ်လိာ်သးန့ၣ် တဲဝဲဒၣ်, တၢ်လၢပန့ၢ်ဘၣ်လိာ်သးန့ၣ် ဘၣ်ဃးလၢတၢ်အဲၣ်ဃီန့ၣ် တဲဝဲဒၣ် အိၣ်ဝဲဒၣ် 2000 ဘျဲၣ်, တၢ်အဲၣ်လၢပမိၢ်တပၤဃီန့ၣ် တဲဝဲဒၣ် 180 လီၤ တဲဝဲဒၣ်. ကဲ, ပကဲထီၣ်ပှၤကညီန့ၣ် တဲဝဲဒၣ်ဒ်လဲၣ်နီၤ, တၢ်လၢပဒီမါဝၤန့ၣ် အဝၤတဂၤမ့ၢ်လဲၤကူၣ်အီၣ်ကၤအီၣ်န့ၣ်နီၤ, လဲၤကူၣ်အီၣ်ကၤအီၣ်နီၤ, ပာ်လီၤသးလၢလဲၤကူၣ်အီၣ်ကၤအီၣ်ဘျီ န့ၢ်ကျိၣ်န့ၢ်စ့ န့ၢ်ထီၣ်ကျိၣ်န့ၢ်ထီၣ်စ့ဘျီ ပှၢ်စ့အိၣ်ဆ့ကၤထီၣ်ဘျီန့ၣ် အဝဲဒၣ် တနီၣ်ဆှၢန့ၢ်အဖိ ဆှၢန့ၢ်မါဝၤ ကန့ၣ်အိၣ်က့ၤနီၤ, တဆှၢန့ၢ်အဖိ ဆှၢန့ၢ်မါဘၣ်, ကန့ၣ်ဒီးအိၣ်က့ၤ အဝဲထံၣ်ဒီးပိာ်မုၣ်န့ၣ်ဧါ, အဝဲမၠိးကဲးဒီးလၢပိာ်မုၣ် တနီၤဂီၢ်န့ၣ် တၢ်ပ့ၤနီၣ်က့ၤဖိမါ လၢလီၢ်ခံ ဟံၣ်ဃီဃီန့ၣ် လၢအဖိဃီဒီးဘၣ်လီၤတငဲနၤန့ၣ် အဝဲဒၣ် ကတီၢ်လီၤပှဲၤယဲၢ်ဘး ယဲၢ်သ့က့တအိၣ်ဘၣ်နီၤ. အန့ၣ်ပှၤကတဲက့ၤလၢမတၤတဂၤလဲၣ်, ပှၤကတဲဒီးလၢအဖိအဝၤ, ပှၤကတဲက့ၤလၢအဝၤလီၤ, အဝၤတကျိဘၣ်, အဝၤကတဲဒီးဝဲကန့ၣ်နီၤ. နကဲပိာ်မုၣ်တဂၤဃီဒီး နအိၣ်လၢဟံၣ်နီၤ, ကဲပှၤဟဲဆါခီနီၤ, ပယီၤဝဲဒၣ် ဟဲမိၢ်တံၢ် လၢအအိၣ်, ပှၤဟဲဆါဒီးမိၢ်လိၣ်ကၠီၤလီၤ, ဟဲမိၢ်လိၣ်ကၠီၤ လၢအအိၣ်, ဝဲမ့ၢ်ယိၤကွဲးအီၤလၢလၢအအိၣ်, လၢအအိၣ်မးမးဘျီဒုး အဝဲဒၣ် ပယီၤတဲဒၣ်ပလဲပီၣ်, အဒ်သိးဝဲဒၣ်လၢ အဝၤန့ၣ်လဲၤစၢၤအီၤတခွဲ, အမါဃီလၢဝံအကုထံဖျိန့ၣ်, ထံလီၤညၣ်ဘ့ၣ်ဘ့ၣ်လၢလီၤမၢ်န့ၣ်, အန့ၣ်နကဲပိာ်မုၣ်တဂၤ နဝၤမ့ၢ်ဟ့ၣ်လီၤနကျိၣ် မ့ၢ်ဟ့ၣ်လီၤနစ့ နကဘၣ်ထ့သ့နီၤ. နအိၣ်လၢဟံၣ်ပူၤဃီပူၤ နပၢဟံၣ်ပၢဃီ နကဲပှၤမုၣ်ပှၢ်န့ၣ် နပၢဟံၣ်ပၢဃီ, မ့ၢ်ဧါ, နဘၣ်ပၢဟံၣ်ပၢဃီ နဘၣ်ပၢဖိပၢလံၤ, စ့မ့ၢ်အိၣ်တမၢန့ၣ် တဲပျးနဝၤန့ၣ်, ဟဲခံပီၢ်လၢသၢပီၢ်ဒီး ပကဘၣ်ပာ်ခူသူၣ်န့ၢ်ပဖိဂီၢ် နွံပီၢ်, နဟးဟံးလိၢ်ဒီးပှၤစ့န့ၣ် အအ့ၣ်လီၤမး, မ့ၢ်က့ၤ, နဃ့ဒီးပှၤတၢ်မ့ၢ်တန့ၢ်ဘၣ်လီၤ, နမဲာ်ဆှးကီသးလီၤ, မ့ၢ်က့ၤနီၤ, ယတဲန့ၢ်သုတၢ်တဲန့ၣ်, ဒ်သိးသုကန့ၢ်ဖုသူၣ်တၢ်, ဒ်သိးသုကန့ၢ်တၢ်ကူၣ်ဘၣ်ကူၣ်သ့, ဒ်သိးဝဲဒၣ်သုတကီဘၣ်ယၤဘၣ်ဘၣ်န့ၣ်တနဲ ပဘၣ်အိၣ်လၢတၢ်ပလီၢ် တဲဝဲဒၣ်အၢ, နကဲပိာ်မုၣ်တဂၤန့ၣ် နဘၣ်အိၣ်လၢတၢ်ပလီၢ်လၢမ့ၢ်က့ၤနီၤ, တၢ်လံၣ်မၢ်လၢဖိဝၤခိၣ်လၢကဘၣ်အိၣ်က့ၤ, နမၤလံၣ် တၢ်လံၣ်မၢ်လၢအဲၣ်ဘၢဒုး ပ့ၢ်ဘၣ် ဝါကနၣ်လူၤဝဲန့ၣ်နီၤ, တၢ်လံၣ်မၢ်လၢကျိၣ်ဖိ ကျိၣ်ဂ့ၤစ့ဂ့ၤ, ကယီၤဒိၣ် မ့ၢ်လီၤဘၣ်ကီလီၤဘၣ်ခဲမဒုမတၤမး, စ့လၢနပာ်တကျါန့ၣ် နဘၣ်ထုးထီၣ်တမ့ၢ်ဧါ, ဘၣ်လၢဘၣ်ဟံးလိာ်ဝဲတၢ်ယၤ, ယတဲန့ၢ်သုတၢ်ကူၣ်တၢ်ပညိၣ်န့ၣ်မး, သုမ့ၢ်ကနၣ်လၢအဂ့ၤန့ၢ်ဝဲသုဂီၢ်, သုမ့ၢ်တကနၣ်ဘၣ်လၢတဂ့ၤန့ၢ်ဝဲသုဂီၢ်ဘၣ်န့ၣ်နီၤ, အဝဲဒၣ် ကဲဒီးပိာ်ခွါတဂၤဃီန့ၣ် လဲၤကူၣ်လဲၤကၤ, လဲၤကူလဲၤကၤ မ့ၢ်န့ၢ်ကျိၣ်မ့ၢ်န့ၢ်စ့နီၤ, လဲၤကူလဲၤကၤ မ့ၢ်န့ၢ်ကျိၣ်မ့ၢ်န့ၢ်စ့ဃီန့ၣ် ကဘၣ်ဆှၢန့ၢ်ဖိမါနီၤ. တနီၤနီၤတဆှၢန့ၢ်ဖိမါဘၣ်အိၣ်ဒီဒူၣ်နီၤ. အဝဲဘၣ်မနုၤလဲၣ် တဆှၢန့ၢ်ဖိမါဘၣ်. ဟံးဝဲဒၣ်ပှၤပိာ်မုၣ်လၢန့ၣ်တဂၤဂ့ၤ, လၢန့ၣ်တဂၤဂ့ၤ, ယကတၢလီၤန့ၢ်နၤဖိကး, ကဲပလဲၤအီၣ်တၢ်လၢစဲပူၤ, ကဲ ယကပှ့ၤဒီးအုၣ်နကိၣ်, တၢ်န့ၣ်မနုၤဒ်လဲၣ်, တၢ်မုာ်တၢ်ပျီၢ် မ့ၢ်ဧါနီၤ. ဖဲထီၣ်ဒုးလီၤခိၣ် ထီၣ်စိၤလီၤတပီၤတခါဒီး မ့ၢ်ဧါနီၤ, ပကဘၣ်ကွၢ်တၢ်လၢဟံၣ်လၢဃီလၢပဖိပမါ လၢ ဒ်သိးလၢတအီၣ်ဘၣ် ဒ်သိးလၢကအီၣ်ဘၣ် ပဘၣ်ဂုာ်ကျဲးစၢးမ့ၢ်ဧါ. အဝဲဒၣ် နကူၣ်လဲၤကၤ နလဲၤ ညီစဲးလၢအဝဲပိာ်မုၣ်, နအိၣ်လၢလီၢ်ခံ နမါဟးဟံးလိာ်ပှၤစ့ ဒ့ၣ်ထီၣ်ကမၣ်ယူၤ မ့ၢ်ဧါ. ပှၤကတၢၢ်ပှၤကအီၣ်ကီၢ်မတဂၤလဲၣ်, တဲဒၣ် အဝဲ အဝၤတကျိၤဘၣ်လီၤ. ဖိဝၤခီန့ၣ် တအီၣ်တၢ်နီတမံၤဘၣ်, တအီသ့ဘၣ်, တအီပံၤဘၣ်, တအီမီၤဘၣ်, တအီတၢ်နီတမံၤဘၣ်, အီၣ်မ့ၤ အီၣ်မ့ၤဂ့ၤ အီၣ်မ့ၤဂ့ၤ, န့ၣ်ဒီးက့ဒၣ် ဟးမၠီၤစဲးပှၤပိာ်မုၣ်ယါန့ၣ်န့ၣ် အတဃံဘၣ်မး, တၢ်လဲၤထီၣ်လဲၤထီ တၢ်ကဲဒိၣ်ကဲထီဒုတအိၣ်ဘၣ်. မ့ၢ်ဧါ, တၢ်သိၣ်တၢ်သီအံၤ တဲသုတၢ်သိၣ်တၢ်သီအံၤ ကနၣ်လၢ်မ့ၢ်ထံနီၤ. တနီၤနီၤလၢ အဝဲဒၣ် တဟံးန့ၢ်တၢ်ဘၣ်, အဒ်သိးဝဲဒၣ်ဖးကၠီၣ်အိၣ်သၢပၢ် ကတဲသုဒိ ဖးကၠီၣ်သၢပၢ်န့ၣ် အဝဲဒၣ် ပှၤဟဲဟ့ၣ်လီၤပှၤ, ပှၤတတဲပှၤဘၣ်, ပှၤဟဲဟ့ၣ်လီၤပှၤ, တၢ်ဂီၤဖိသၢပၢ်အံၤန့ၣ် ကွၢ်လၢနလိၣ်ဘၣ်တပၢ်န့ၣ် မၤန့ၢ်, နကမၤဖဲလဲၣ်ပၢ်လဲၣ်. အပူၣ်လဲၤသးကၢ်သိးတၢ်ဂီၤဖိသၢပၢ်န့ၣ်, တၢ်ဂီၤဖိသၢပၢ်န့ၣ် နဟံးန့ၢ်ဘၣ်လီၢ်ဘိတဘိ, နဂီၤလီၤဖဲအနၢ်ပူၤ, ဟဲဖျိးထီၣ်လၢအံၤတပၤ, အန့ၣ်အပူၣ်နၤဒ်လဲၣ်. ပှၤကညီလၢ နတဲတန့ၢ်ဘၣ်, နတဲတဝၢ်နၢ်ပူၤဘၣ် ပှၤတဲဒၣ်, အဝၢ်နၢ်ပူၤ, အပူၣ်လဲၤသးကၢ်သိးကျီၢ်ဒုအီၣ်တၢ်ဆၣ်, ကနိးဖျၢၣ်သီၣ်တၢ်ကနိး, အပူၣ်လဲၤသးယါန့ၣ်, ပှၤတဲဝံၤလၢဝံၤလီၤ ဖျိးထီၣ်လၢအံၤလီၤ သနၢ်ဃုာ်တၢ်ဘၣ်, ပှၤညီကန့ၣ်န့ၣ် အိၣ်တနီၤ, ကန့ၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်, တဲဝဲဒၣ်န့ၣ်မး အိၣ်ဒံးတပၢ်ဒံး, အိၣ်တီၢ်ဒံးခံပၢ်ဒံး, တနီၤနီၤန့ၣ် အဝဲတပၢ်န့ၣ် ဂီၤလီၤနၢ်ပူၤ ဟဲဖျိးလၢကီၢ်ပူၤ, ဂီၤလီၤနၢ်ပူၤဘျီန့ၣ် ဖျိးထီၣ်ကဒါလၢအံၤနီၤ, တၢ်တခါန့ၣ် မနုၤဒုး ခီပညီဒ်လဲၣ်, ပှၤညီသ့ၣ်ညါကိးဂၤဘၣ်မး, ယကတဲပျးသုနီၤ, အဘၣ်မနုၤလဲၣ်, နဂီၤလီၤနၢ်ပူၤဟဲထီၣ်လၢကီၢ်ပူၤန့ၣ် ဘၣ်ဃးလၢဖိမါကန့ၣ်န့ၣ် ပီၢ်လၢ်တဂ့ၤ, ဟံးလၢ်တဂ့ၤ, မၤလၢ်တဂ့ၤ, ပှၤပိာ်မုၣ်ကန့ၣ်န့ၣ် အမ့ၢ်သ့ၣ်ညါလီၤသးန့ၣ် ပတုာ်ကဲလံ, ဒ်သိးဖိဝၤတၢ်လဲၤထီၣ်လဲၤထီအိၣ်န့ၣ် မၤဘၣ်လၢ်တဂ့ၤ, ဂီၤလီၤလၢနၢ်ပူၤဖျိးလၢကီၢ်ပူၤန့ၣ် မၤလၢ်တဂ့ၤနီၤ, တၢ်တဲဖျၢၣ်နီၤ, အခီပညီခီန့ၣ် ကလဲၣ်ခီလဲၣ် ယကတဲသုနီၤ, တၢ်လၢတကြၢးတဲဘၣ် အဝဲတဲ မ့ၢ်ဧါ, လၢ တၢ်လၢတဂ့ၤတဲဘၣ် အဝဲတဲ, ပှၤတဲအီၤတၢ် အဝဲတဲဆၢဘၣ်ညီ, အန့ၣ်လီၤလၢမ့ၢ်က့ၤ, ဟးသဲအီၣ်ဘၣ်ကလၤလၢမ့ၢ်က့ၤ, တၢ်ခါန့ၣ် ပှၤဂီၤလၢနၢ်ပူၤ, ဟဲဖျိးလၢကီၢ်ပူၤ သုသ့ၣ်ညါယၤန့ၣ်နီၤ, ပမၤမၤသးဒ်သိးတၢ်ဂီၤဖိသၢပၢ်န့ၣ်လီၤ. တၢ်လၢပကဲပိာ်မုၣ်န့ၣ် တၢ်ဂီၤဖိပဂီၤလီၤနၢ်ပူၤဟဲဖျိးလၢကီၢ်ပူၤန့ၣ် ပုၢ်ဝဲၢ်သးကါန့ၣ်နီတဂၤတဂ့ၤနီၤ, ပကဘၣ်အိၣ်လၢဒၢး, ပကဘၣ်ဘုၣ်ထီၣ်ဖီၣ်ထီၣ် ဘၣ်ရဲၣ်သဲ ဖိဝါ, မ့ၢ်ဧါနီၤ မ့ၤခိၣ်ထံခိၣ်, တၢ်အီၣ်တၢ်အီ, ကူကၤ, ကဘၣ်ဆူၣ်ကဘၣ်ရဲၣ်သဲ ကဘၣ်ရဲၣ်သဲကတီၤ, မ့ၢ်ဧါ. အိၣ်ခိးဒံးအိၣ်ဒံးတပၤဒံးနီၤ, တၢ်ဂီၤဖိန့ၣ်အိၣ်ထီၣ်တပၤဒံး, ခံပၤလံနီၤ, အိၣ်ထီၣ်တပၤန့ၣ်ယၤ အဝဲဒၣ်ဂီၤလီၤလၢနၢ်ပူၤလီၤက့လီၤ, ဒ်သိးသိးလီၤ, ဂီၤလီၤနၢ်ပူၤဒ်သိးသိးလီၤ. ဂီၤမးဂီၤ, ဂီၤမးဂီၤ တထံၣ်ဖျိးလၢနီၢ်ကၠိၣ်ဘၣ်. မ့ၢ်ဧါ, ထံၣ်ဖျိးနီၢ်ကၠိၣ်ဘၣ်ဂီၤလီၤနၢ်ပူၤန့ၣ်, လီၤမၢ်လၢဂီၤကတၢၢ်လၢာ်လံလီၤမၢ်လၢာ်. တၢ်ကန့ၣ်န့ၣ်န့ၣ်, ဟံးန့ၢ်ကွၢ်တၢ်တဲတဖျၢၣ်န့ၣ်, ဘၣ်ဃးလၢပိာ်မုၣ်န့ၣ်, ပိာ်ခွါနာ်က့သ့ၣ်, ကဘၣ်ဟံးန့ၢ်တၢ်တဖျၢၣ်န့ၣ်, လၢဖိမါဖီခိၣ်, မ့ၢ်ယၤနီၤ, တၢ်သူၣ်အိၣ်သးအိၣ်, မ့ၢ်ယၤ, အဝဲခီလီၤ လၢဖိဝါဖီခိၣ် တၢ်သူၣ်အိၣ်သးအိၣ်, အန့ၣ်န့ၣ် တၢ်လဲၤထီၣ်လဲၤထီ ကဘၣ်အိၣ်, တအိၣ်ဘၣ်တသ့ဘၣ် ကဘၣ်အိၣ်, နပှ့ၤတၢ်ကဘၣ်န့ၢ်, မ့ၢ်ယၤနီၤ, နမၤဟ့ၣ်ခီနီလါအိၣ်, မိၢ်ယိၤကွဲးအလါအိၣ်, မိၢ်လိၣ်ကၠီအလါအိၣ်ဒုး အဝဲဒၣ်နဖိလီၤဘၣ်တဂ့ၤန့ၣ် နကတီၣ်ထီၣ်ပှဲၤယဲၢ်ဘၣ် နစံးဒိၣ်ဘၣ်ဘျီ, အတလီၤတၢ်ဒုၣ်ဒွဲၣ်ယၤ, လီၤယၤယတဲသုန့ၣ်, ကနၣ်မ့ၢ်ထံနီၤ, အလီၤတၢ်ဒုၣ်ဒွဲၣ်လီၤ, မ့ၢ်ယၤနီၤ, ဝၤဃီလဲၤကူၣ်တၢ် လဲၤကူၣ်တၢ်ဖဲန့ၣ် အီၣ်ဘၣ်လၢသ့ဖဲန့ၣ်, တနီၤအီၣ်ဘၣ်လၢသ့, မ့ၢ်ဧါ, အဝဲမၠီကဲဘၣ်လၢပိာ်မုၣ်, ကန့ၣ်အိၣ်ဒီဒူၣ်, မ့ၢ်ဧါ, ဒ်သိးသုကလဲၤထီၣ်လဲၤထီန့ၣ် ယတဲဝံၤသု, ယကသိၣ်လိသု, ယကတဲလီၤတၢ်သိၣ်တၢ်သီအံၤမး, ဟံးန့ၢ်ဘၣ်လၢ်နီၤ, ဟံးန့ၢ်ဘၣ်လၢ်နီၤ, ဒ်သိးတၢ်ဂီၤဖိလၢလီၢ်ခံတပၤန့ၣ် ဂီၤလီၤနၢ်ပူၤလီၤမၢ် မ့ၢ်ယၤနီၤ, တၢ်န့ၣ်အိၣ်ဝဲလၢအသးပူၤန့ၣ်, ပှၤတဂၤန့ၣ် ကနၣ်တၢ်သိၣ်တၢ်သီ, နမၤလၢဂီၤလီၤနၢ်ပူၤဟးထီၣ်လၢအပၤန့ၣ်, ပှၤဝဲန့ၣ်တကနၣ်တၢ်သိၣ်တၢ်သီဘၣ်. မ့ၢ်က့ၤလၢဖိဝၤတဂၤန့ၣ်, ဂီၤလီၤဖဲအံၤ ဟးအီၤလၢဒုး တဝၤဒုးတၢ်တဂၤအံၤလီၤ, မ့ၢ်ဧါနီၤ, တဝၤအံၤန့ၣ်, တဲဒိၣ်နီၤ, တၢ်သိၣ်တၢ်သီ တကနၣ်ဘၣ်, ဂီၤလီၤတၢ်ပၤဟးအီၤလၢန့ၣ်ပၤ, မ့ၢ်ဧါနီၤ, နကဲပိာ်မုၣ်တဂၤန့ၣ်, နတၢ်ကူၣ်ကဘၣ်အိၣ်, မ့ၢ်ဧါနီၤ, နဘၣ်ထံသ့ မ့ၢ်ဧါနီၤ, ဟဲက့ၤ ကၠီၤစ့စါလဲၣ်, မ့ၢ်ဧါနီၤ, ဟဲက့ၤကၠီၤစ့တကလး ပတဲဒိ, မ့ၢ်ဧါနီၤ, နလဲၤပှ့ၤအီၣ်ပှ့ၤတၢ်, အလဲၤဖၢသၢပီၢ်, နတဲဃုပီၢ်, ပာ်ခူသူၣ်ဘျီကဲလီၤ. ပာ်ခူသူၣ်စ့တပီၢ်ခံပီၢ်န့ၣ် မနုၤဒုးဂ့ၢ်ကျိၤလဲၣ်. ပဖိမ့ၢ်ဆါ, ပလံၤမ့ၢ်ဆါ, ဖုဖၢမ့ၢ်ဆါ, တၢ်ညၣ်ဂၢၢ်မ့ၢ်ထီၣ်, ကသံၣ်ပှ့ၤကအိၣ်မ့ၢ်ဧါ. ပဘၣ်ဟ့ၣ်သ့ဂၤတၢ်လီၢ်န့ၣ် ပမ့ၢ်မၤသးဒ်သိးဝဲ နကဲပိာ်မုၣ်န့ၣ် ပမ့ၢ်မၤသးဒ်သိးသးမံညီၤတဒု, မၤဖျါစုမ့ၢ်တဂ့ၤ, ပှၤ နဝၤမ့ၢ်ကး, အမုၢ်ပှၢ်နစ့အိၣ်တ့ၢ်စါလီၤ. အိၣ်ယဲၢ်ဘးနတဲယဲၢ်ဘး, အိၣ်တပီၢ်နတဲတပီၢ်ဒုး, နမ့ၢ်ဆိက့နကသံၣ်ပှ့ၤတအိၣ်ဘၣ်, နဟးဃ့ဝဲစ့လီၤန့ၣ်မး, နမဲာ်တဆှးကီသးယၤ, ပကဘၣ်ရဲၣ်သ့ကတီၤဝဲကန့ၣ်, မ့ၢ်ဧါ. က့ အဝဲဒၣ်လၢထၢၣ်ပူၤဒုးအိၣ်လၢၤဘၣ်, မ့ၢ်ဧါနီၤ, က့တကလးန့ၣ် နမ့ၢ်ပာ်ခူသူၣ်ဘၣ်နီၢ်သၢမၢန့ၣ်, မ့ၢ်ဧါ, လီၤဘၣ်ယ့ကၠီ, က့သၢမၢနထုးထီၣ်န့ၣ်, မ့ၢ်ဧါ, ပကၠီဒီး ပှၤဟဲပီၣ်ဒီးပတၢ်တမံၤတမံၤ, မ့ၢ်ဧါနီၤ, ပှၤဟဲဆါပတၢ်, ပှၤ ပတဲတၢ်တဲဒိတၢ်လီၤ သဲးသၣ်တဖျၢၣ်, အီၤသဲးသၣ်တဖျၢၣ်တၢ်တပီၢ်ညါမ့ၢ်, မ့ၢ်ဧါနီၤ, အဟဲပီၢ်လီၤနၤ ပှၤဆါနၤဖဲ 30 နမၤတကဲအီၤ, နကီၢ်ဝဲဒၣ်မ့ၢ်မ့ၢ်ဧါ, အန့ၣ် နစ့အီၤတအိၣ်, အီ စ့လၢပာ်ခူသူၣ်ခါန့ၣ်, နခိၣ်နူာ်ကဘၣ်ဂ့ၤဒ်န့ၣ် နကဲပိာ်မုၣ်န့ၣ်နီၤ, နကဲထီၣ်ပိာ်ခွါန့ၣ် နကဘၣ်ကနၣ်တၢ်သိၣ်တၢ်သီက့ၤ, နကနၣ်တၢ်သိၣ်တၢ်သီဘၣ် နဂီၤလီၤဝဲပာ်ဟးလၢဝဲပာ်ဒုးပ့ၢ်ဘၣ်, နဘၣ်ဂီၤလီၤတၢ်ပာ် ဟံးန့ၢ်တၢ်သိၣ်တၢ်သီ, ပှၤကညီဝဲပိာ်ခွါဂ့ၤပိာ်မုၣ်ဂ့ၤ, လၢတကနၣ်တၢ်သိၣ်တၢ်သီဘၣ်န့ၣ် ကဲဒိၣ်ကဲထီတန့ၢ်ဘၣ်, အလဲၤလၢဘၣ်ဘၣ်ဒီးဖၢလၢ်န့ၣ်တဲတဂ့ၤ ထွံၣ်တဒုမးတအိၣ်ဘၣ်, မ့ၢ်ဧါနီၤ, နမ့ၢ်ကနၣ်တၢ်သိၣ်တၢ်သီက့န့ၣ် အလဲၤလၢဘၣ်ဘၣ်ဒီးဖၢလၢ်ထွံၣ်အိၣ်ကြီဒုဒုဒံး မ့ၢ်ဧါနီၤ, တၢ်လၢ တမုၢ်တကိးဒီးခီန့ၣ် အိၣ်ဒံးအမျိုးအါမး, တမုၢ်တကိးခီန့ၣ် တဲဝဲဒၣ်ကလဲၣ်ခီလဲၣ်, အိၣ်လၢမၤဖှီၣ်ပှၤအိၣ်, အိၣ်လၢမၤနးပှၤအိၣ်, အိၣ်လၢမၤလံကျိပှၤလၢအိၣ်, မ့ၢ်ဧါနီၤ, ပမ့ၢ်မၤလၢကလဲၣ် တမုၢ်တကိးခီန့ၣ်နီၤ, ပကတဲပျးနၤဒိနီၤ, ဘၣ်ဃးလၢတမုၢ်တကိးခီန့ၣ် ယၤတဂၤ လါသံလါပှဲၤယကလဲၤထီၣ်လၢဖၠၣ်, ယဟံးသံလၢယဲၢ်ပၢ်, ဘၣ်ဃးလၢ တၢ်သူၣ်တၢ်သးတမၤသံဘၣ်, တပၢ်လံနီၤ, ပှၤတၢ်ယတအီၣ်ဟုၣ်ဘၣ်, တၢ်မူၤတၢ်ဘှီးယတမၤဘၣ်, ပှၤဃၢၤ, ပှၤပျ့ၤစံးပၢ်တၢ် ပှၤကျိၣ်ပှၤစ့အီၤယတမၤပှၤတၢ်ဘၣ်, သံလၢယဲၢ်ပၢ်ယၤ ပတဲဒိနီၤ, ဟဲက့ၤလီၤလၢသဝီခိၣ်တီလီၤဘျီ, သံလီၤဖၠၣ်လံ, ဟဲက့ၤဒီးဖၠၣ်န့ၣ်အိၣ်လၢတၢ်ဃၢၤန့ၣ်, ဟဲက့ၤလီၤလၢသဝီခိၣ်တီဘျီ, ပှၤတကိးကးအီၤ ထံၣ်လီၤလၢအတကိးအသံး, ဝ့ၢ်တကိးဝ့ၢ် လဲၤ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  မ့မ့ၢ်တၢ်ပၢ်ကိးတၢ်ပၢ်သန့, မ့မ့ၢ်တၢ်မိၢ်ကိးတၢ်မိၢ်သန့, ပှၤလဲၤချုးတခွဲးဒံး ချုးတခွဲးဒံး တဲဝဲဒၣ်, မ့ၢ်ဒီး အဝဲလဲၤန့ၣ် လဲၤဘျီ, ဝ့ၢ်ဒိၣ်, ဝ့ၢ်မ့ၢ်တကိးဂ့ၤဂ့ၤ ဒိၣ်ဂ့ၤ, အဒိၣ်ယမၤဘၣ်အံၤ အတုတုခီလံ, အဘၣ်မနုၤလဲၣ်န့ၣ် ပှၤကညီလၢတကနၣ်တၢ်သိၣ်တၢ်သီဘၣ်, အတဲဝဲဒၣ်ကလဲၣ်ခီလဲၣ် လဲၤထီၣ်လၢဖၠၣ်ဟံးသံလၢ် ဟဲက့ၤလၢဟံၣ်လံၣ်သီခါ, ပှၤညီဝဲန့ၣ် ပှၤလံၣ်တၢ်, သ့ၣ်စးတတံၤဘၣ်, ပှၤတဲဒၣ်သ့ၣ်စးတတံၤလံဘၣ်, ယောက်ျားကတိ မိန်းမသစ္စာ အိၣ်ဒံးနီၤ, တၢ်လၢပိာ်ခွါန့ၣ် ကတိၤဘၣ်အိၣ်, နကဲထီၣ်ပိာ်မုၣ်တခီန့ၣ် နသ့ၣ်စးလၢနဝၤဖီခိၣ်ကဘၣ်အိၣ် မ့ၢ်ဧါနီၤ, နကဲထီၣ်ပိာ်မုၣ်န့ၣ် တနီၤနီၤသးဂ့ၤက့ၤ သးတဂ့ၤဘၣ်က့ၤ အိၣ်အိၣ်ဒီးက့ၤနီၤ, အဝဲဒၣ် မ့မ့ၢ်ဘၣ်ဃးလၢနီၢ်ပျိၤလီၤခီန့ၣ်, နီၢ်ပျိၤ နီၢ်ပျိၤ ပတဲလၢဖိသၣ်ခွါနီၢ်ပျိၤ, ပှၤပိာ်မုၣ်တဂၤန့ၣ် ပတဲဒိ ပကဟံးပဖိပမါ, ပကဟံးပဖိမါန့ၣ် တၢ်မုၣ်တဂၤန့ၣ် ဒိတၢ်ဂ့ၤဒုဂ့ၤလံနီၤ, အဲၣ်ကဲလံမ့ၢ်ဧါနီၤ, အဲၣ်ဒုအဲၣ်ကဲလံ ဒိတၢ်ဒုဒိတၢ်ဂ့ၤလံ, မ့ၢ်ဧါ, ပလဲၤဟးကွၢ်လၢအဒၢး နလဲၤဟးကွၢ်လၢအဒၢးဘျီလၢ မ့ၢ်တပၢၤဧါ, မ့ၢ်လီခီဧါ, မ့ၢ်ဆ့ဘုၣ်ဧါ, မ့ၢ်ဆ့ကၤဧါ, မ့ၢ်နံၣ်ဧါ, မ့ၢ်ဖဲဧါ, ကွၢ်လိာ်သးတကုၤဘျီ, အန့ၣ်ပှၤပိာ်မုၣ်မနုၤလဲၣ်နီၤ, ပှၤပိာ်ခွါတခီဒီး ကဲပှၤပိာ်ခွါတဂၤအံၤဒုး အဝဲဒၣ် ပလဲၤဟးလၢဟံၣ်, လဲၤဟးလၢဟံၣ်ဘျီလၢ ပထံၣ်နီၤကွၢ်ကွၢ်ဃဲ, ကွၢ်လၢ အလဲၤတၢ်ဟဲက့ၤန့ၣ်, လိၤလိၤပကအဲၣ်န့ၣ် နကဲပိာ်မုၣ်တဂၤလိၤလိၤ နကဲပှၤပိာ်ခွါန့ၣ် ကွၢ်လၢအလဲၤဟးအိၣ်တကိးပှၤပိာ်ခွါတဂၤန့ၣ် လၢဟံၣ်န့ၣ်, ကွၢ်လၢအလဲၤတၢ်ဘျီ နဘၣ်လဲၤလၢဟံၣ်လီၤ. ကွၢ်လၢအလဲၤတၢ်ဘျီ နလဲၤလၢဟံၣ်, လဲၤလၢဟံၣ်ဘျီ ဟဲက့ၤယီၤလၢပီၣ်တူယၤ, ဟဲက့ၤယီၤလၢပီၣ်တူဘ့ၣ်တၢ်ဝံယီၤဒိလၢဒၢးဖလၢ် သုဖီမံၤမံၤလံဧါ, ကန့ၣ်အိၣ်နီၤက့, န့ၣ်တဲဝဲဒၣ် ပိာ်ခွါသးဂ့ၤသးတဂ့ၤ ကွၢ်လၢလဲၤတၢ်ဟဲက့ၤ တဲဝဲဒၣ်, ပိာ်မုၣ်သးစူၤသးတစူၤ ကွၢ်လၢဖၣ်ကပူၤ, တပၢၤလီခီဆၢတိၢ် ဆီလီၤသးတကုၤ, အန့ၣ်ပိာ်မုၣ်တဂ့ၤဘၣ် တဲဝဲဒၣ်, တၢ်လဲၤထီၣ်လဲၤထီသ့ၣ်မတၤ တအိၣ်က့ဘၣ်, ပဘၣ်လူၤကွၢ်ဝဲဒၣ်လၢန့ၣ်န့ၣ် ပှၤပာ်နီၣ်ပျိ ပှၤဖိသၣ်ပျဲၢ်, လိၤလိၤကဟံးမါန့ၣ် ဘၣ်ကွၢ်, နကဟံးဒီးမါခီန့ၣ် နခီၣ်မဃာ် ကဘၣ်ကျၢၤ, နီၤ, ကဲ ထီၣ်သ့ၣ်တခိၣ် ကျီခီၣ်မတီမ့ၢ်ကျၢၤမး ထီၣ်, မ့ၢ်နီၤ, ခီၣ်မတီ ခီၣ်မဃာ်တကျၢၤဘၣ်ဒုး တလိၣ်ထီၣ်ဘၣ်, မ့ၢ်နီၤ, နကဲကျီၢ်နကနုာ်ပှၤကရၢပူၤလီၤဒုး, မ့ၢ်နီၤ, နခီၣ်မဃာ်ကဘၣ်အိၣ်, ယပာ်လီၤသးယကဲဝဲပျဲၢ်တဲတဲလီၤဒုးနီၤ, ယကလဲၤကဲဝဲပျဲၢ်လီၤ, ယကနုာ်ပှၤကရၢပူၤလီၤ, မ့ၢ်ဧါ, ခီၣ်မဃာ်ကဘၣ်အိၣ်က့ၤ တနီၤနီၤခီၣ်မဃာ်တအိၣ်, မ့ၢ်နီၤ, တထံၣ်ဘၣ်ပှၤပိာ်မုၣ်ဒၢးဒံး, ပိာ်ခွါတဂၤတလဲၤထံၣ်ဘၣ်ပှၤပိာ်မုၣ်ဒၢး, ပှၤပိာ်မုၣ်တဂၤတလဲၤထံၣ်ဘၣ်ပိာ်ခွါဒၢး, ကန့ၣ်ဒီးအိၣ်ဒီးက့ၤ မ့ၢ်နီၤ, ပကဘၣ်လဲၤကွၢ်စုတၢ်ဝံၤ, တနီၤတကွၢ်စုဘၣ်, ကွၢ်က့ၤလံ ဟံးကဲလံ, ကန့ၣ်ဒီးအိၣ်က့ၤ လၢတမံၤဒီး အိၣ်ဒီးလၢ အဝဲဒၣ် ထီလီၤစးပူၤ, တဲထီလီၤစးပူၤ, ကနၣ်ကလုၢ်ဒုးမုာ်မး မ့ၢ်နီၤ, နၣ်ကလုၢ်ဒုးမုာ်မး လဲၤကွၢ်, အဲၣ်ကဲ ထံဆး မ့ၢ်နီၤ, တထံၣ်အီၤလၢ ပှၤတ့ဃုာ်ပှၤဖျီဃုာ်လံ, တၢ်ပိာ်မုၣ်ဂၤအံၤ ကိာ်ဘိဒိၣ်, အဲၣ်တကဲဘၣ်, ယကအိၣ်လီၤတနံၤလီၤ, အထိးညၣ်ပှ့ၤမ့ၢ်လီၤတိာ်ကဲလံ, ထိးညၣ်ပှ့ၤမ့ၢ်လီၤတိာ်န့ၣ်ဘၣ်လံ, ယတပီလၢၤဘၣ်. မ့ၢ်လၢ တဲထီလီၤစးဃီဒီး ပှၤကလုၢ်မုာ်မး ကါအံၤကါနုၤ, ယကအိၣ်ဖဲထိးညၣ်ပှ့ၤလီၤတိာ်လဲၣ်, မ့ၢ်နီၤ, ပှၤသးပှၢ်တဲဝဲဒၣ်မၤကွၢ်, လၢနမၤဒုးနမၤကွၢ်, မ့ၢ်နီၤ, တမ့ၢ်ဆ့ဘုၣ်ဆ့ကၤဘၣ်, နကၤထီၣ်နပဲဝံၤတန့ၢ်ဘၣ်, မ့ၢ်နီၤ, အဝဲဒၣ် နကအိၣ်လီၤတိာ်ထိးညၣ်ပှ့ၤ, အဝဲအိၣ်ဝဲဒၣ်န့ၣ်, အိၣ်အိၣ်အိၣ်ဝဲဒၣ်ဒီး ခီၣ်ဘးတနံၣ်, အဖိညီတဂၤ, အမါတဲအီၤလၢ လၢတမ့ၢ်ဘၣ်တၢ်ပၢ် ကိးဝဲလၢတၢ်ပၢ်သုန့ၣ်, တမ့ၢ်ဘၣ်တၢ်ပၢ်န့ၣ် နတဂၤအံၤဒီး နတဲမုာ်လဲၤအုၣ်ပီၤဖဲတၢ်ပှၢ်သီလၢယၤန့ၣ် နတဲမုာ်, နကွၢ်ယၤတဂ့ၤဘၣ် ယကိာ်ဘိဒိၣ် ယတဃိနတဲမုာ် တၢ်မ့မ့ၢ်ထီလီၤစးဘၣ်ဒုး နတန့ၢ်ဘၣ်ဘၣ် တဲဝဲဒၣ်, န့ၢ်ဘၣ်ဒီးယၤဝံၤဘျီ နတဲယၤနကအိၣ်လီၤတိာ်ထိးညၣ်ပှ့ၤလီၤ, ထိးညၣ်ပှ့ၤမ့ၢ်လီၤတိာ်နကက့ၤလီၤ, မ့ၢ်ဧါ, အမါတဲအီၤကန့ၣ်ဘျီ ကွၢ်ဒီးဝဲဒၣ်လၢဖိဒီးဘျီ, အမါတဲအီၤလၢက့ၤအီၤလၢ ယဖိတဂၤလံ တဲဝဲဒၣ် ယအိၣ်သ့လံကကနုၤ, ကွၢ်ဝဲဒၣ် အပှၤထူးခြားလၢၤဘၣ်တၢ်အံၤဒုး တသုးထီၣ်လၢၤဘၣ် သုးလီၤလီၤ အိၣ်ညီဖဲလီၢ်လီၢ်န့ၣ်, လိဟံးမးန့ၣ် တဲနၤဒ်သိးဝဲဒၣ်နတလဲၤဟး, လဲၤဟးဘၣ်ဒၢးဘၣ်န့ၣ်န့ၣ်, ပမၤမၤလီၤကန့ၣ်လီၤ. နတဲခီန့ၣ်ယၤ, နကအိၣ်လီၤတိာ်ထိးညၣ်ပှ့ၤနီၤ, တၢ်လၢ ပဟံးပမါန့ၣ် ပဘၣ်ကွၢ်မ့ၢ်ထံ, ပကွၢ်တထံဘၣ်ဒုး ကၢ်သိးတၢ်မုၣ်ကိာ်ဘိဒိၣ်တဂၤန့ၣ်က့ၤလီၤ, ပမၤမၤအပူၤလဲၤသးကန့ၣ်လီၤ, ပကဲထီၣ် နကဲထီၣ်လၢပိာ်မုၣ်တဂၤ န့ၢ်ဘၣ်လိာ်သးဝံၤဘျီ နကဲထီၣ်ပိာ်မုၣ်တဂၤ အဘၣ်မနုၤလဲၣ်နီၤ, ပိာ်ခွါတဂၤအံၤ အကၢၣ်အခုဧါ, နဖီန့ၢ်ကွၢ်မ့ၤ, နဘိၣ်န့ၢ်ကွၢ်မ့ၤနီၢ်သၢဂီၤ, မ့ၢ်ယၤနီၤ, နဘိၣ်န့ၢ်ဝဲအမ့ၤသၢဂီၤ မ့ၢ်တလဲၤတၢ်ဘၣ်ဒုး ပှၤပိာ်ခွါတဂၤဒုး မ့ၢ်လၢအတအီၣ်ကျိၤအတပိာ်ကျဲဘၣ်လီၤ. မ့ၢ်ဧါနီၤ. အန့ၣ် ဒ်သိးလၢယတဲတၢ်သိၣ်တၢ်သီအံၤန့ၣ် သုမ့ၢ်ကနၣ်န့ၣ် တၢ်လဲၤထီၣ်လဲၤထီကဘၣ်အိၣ် မ့ၢ်ဧါနီၤ. တၢ်လၢနကဲပိာ်ခွါတဂၤန့ၣ် နမ့ၢ်ကနၣ်က့ၢ်န့ၣ် တၢ်လဲၤထီၣ်လဲၤထီကဘၣ်အိၣ်, နပှ့ၤတၢ်ကဘၣ်န့ၢ်တမံၤတမံၤ မ့ၢ်ဧါနီၤ. ပတဲဒီးဒိ ယၤဒူၣ်သံးတန့ၢ်ဘၣ် သယီဝံၣ်, နီတနံၤန့ၣ်လၢပှဲၤကိးလဲၣ်, မ့ၢ်ဧါနီၤ, တနံၤန့ၣ် လၢပှဲၤကိးလဲၣ် တကိးန့ၣ် အပှ့ၤစါလဲၣ်, မ့ၢ်ဧါနီၤ, တနံၤပာ်ဖဲတကိးလီၤ, ပာ်ဖဲတကိးလီၤ. တနံၤန့ၣ် တကိးန့ၣ်စါ, တကိးန့ၣ်စါလဲၣ် 20 ယၤ, တလါန့ၣ်စါလီၤ. ဒူၣ်ဘၣ်ဖဲဝီနုာ်န့ၣ် ဒူၣ်ဖဲဝီထွဲန့ၣ် လါသၢဘ့ၣ်န့ၣ် နပှ့ၤမဲာ်တလဲးကဘၣ်န့ၢ်ဒု, မ့ၢ်ဧါနီၤ, တၢ်ဟ့ၣ်လီၤဝဲဒၣ်ဖဲန့ၣ်န့ၣ် လါသၢဘ့ၣ်နပှ့ၤမဲာ်တလဲးကဘၣ်န့ၢ်ဒု, ယတဲနၤန့ၣ်ကနၣ်, အန့ၣ်ပှၤကညီကနၣ်တၢ်သိၣ်တၢ်သီ, မ့ၢ်ဧါနီၤ, အီနာ်က့သ့ၣ်တကျိၤတကျးဘၣ်နာ်က့သ့ၣ် လါသၢဘ့ၣ်န့ၣ် အမ့ၢ်ဒံၣ်ဝဲဒၣ်န့ၣ် အကဲအဂ့ၤကတၢၢ်လီၤ. အန့ၣ်ပှၤကညီလၢကနၣ်တၢ်သိၣ်တၢ်သီ တဲတန့ၢ်ဘၣ်နာ်က့သ့ၣ် လါသၢဘ့ၣ်န့ၣ် မ့ၢ်ကဘၣ်ဝဲ ကဘၣ်ဒုၣ်ဝဲတဲတဲလီၤ. ပှၤကညီလၢတဒုၣ်ဘၣ်တကျးန့ၣ် တၢ်လဲၤထီၣ်လဲၤထီတအိၣ်ဘၣ်, တကနၣ်ဘၣ်န့ၣ်မး, တၢ်လဲၤထီၣ်လဲၤထီတအိၣ်ဘၣ်, ကဘၣ်ဟးတူၢ်ငါဝဲဒၣ်ဖျိးစိၤဘၣ်ဃးန့ၣ်, မ့ၢ်ဧါနီၤ. အမ့ၢ်ကနၣ်န့ၣ် တၢ်လဲၤထီၣ်လဲၤထီကဘၣ်အိၣ်, တဘၣ်ဟးတူၢ်ငါန့ၢ်အဖျိးစိၤတအိၣ်ဘၣ်. နညါဘီၣ်ဒံးခါ, နဂံၢ်ဆူၣ်, နမၤကဲ, မ့ၢ်ဧါ, နသးမ့ၢ်ပှၢ်ထီၣ်ဘျီမး, နမၤကဲလၢၤဘၣ်. ဒ်အီၤလၢတကနၣ်ဃုာ်, အီၤလၢတကနၣ်ဃုာ်, ဖိ 10 န့ၣ် လုၢ်ကဒါမိၢ်တဂၤတပှဲၤဘၣ်, မ့ၢ်ဧါ. ဖိ 10 န့ၣ် မိၢ်လုၢ်ပှဲၤ, မ့ၢ်ဧါ. ဖိ 10 န့ၣ် လုၢ်ကဒါမိၢ်တပှဲၤဘၣ်. ခါကနံၣ်ဒုးရၤဒီး ဟဲလၢတၢ်ဂီၤမူန့ၣ် တနၤတၢ်ဝံၤအမိၢ်အိၣ်, တၢ်ဝံၤအပၢ်အိၣ်, အမိၢ်ဟးအိၣ်လၢ ဒဲဖိကၠီၣ်ပူၤအိၣ်, ဒုးအီၣ်ကဒါအမိၢ်မ့ၤတကဲဘၣ်အိၣ်ဒီဒူၣ် မ့ၢ်ဧါ. ပှၤကညီကန့ၣ်အိၣ်ဒီဒူၣ်ညါ, မ့ၢ်ထဲတဂၤဘၣ်, တၢ်ပလီၢ်န့ၣ်ကဘၣ်အိၣ်, နဲနကဲပိာ်မုၣ်န့ၣ် နကဘၣ်အဲၣ်နဝၤလၢသူၣ်တုၤလီၤသးတုၤလီၤ, နဲနကဲပိာ်ခွါန့ၣ် လၢဖိမါဖီခိၣ်န့ၣ် သံစးတယါကဘၣ်အိၣ်, မ့ၢ်ဧါ. ကန့ၣ်န့ၣ်မး တၢ်လဲၤထီၣ်လဲၤထီအိၣ်လီၤဖးတသ့ဘၣ်. တနီၤနီၤယတဲနၤ အန့ၣ်ထီၣ် အမါ ထီၣ်ဖိတဂၤ, ထီၣ်ဖိတဂၤဘျီ လဲၤကူလဲၤကၤ လဲၤလွးသ့ၣ်ဧါ လဲၤလွးဝၣ်လၢပှၤဟံၣ်လၢပှၤဃီ လဲၤတူၢ်ငါလၢယိၤကျါသ့ၣ်မနုၤနီၤ, ပှၤမုၣ်ကီၤတဲအီၤ ပှၤယဲၢ်အီသံးကါယါန့ၣ်နီၤ, အီၣ်န့ၢ်အီ, မ့ၢ်ဧါနီၤ. အီၣ်န့ၢ်အီ ဝံလၢလိၤတဂ့ၤ, ကၠီၤလၢလိၤတဂ့ၤ, နမ့ၢ်ဝံနမ့ၢ်ကၠီၤလၢလိၤန့ၣ် ကဲဒၣ်နယၤသူး ကဲထီၣ်ဒူၣ်ကဲထီၣ်ဒါ, ကန့ၣ်ဒီးတမ့ၢ်နီၤ. မ့ၢ်တအီၣ်ဘၣ်န့ၣ်တမ့ၢ်, မ့ၢ်ဘၣ်ဃးလၢတအီၣ်ဘၣ်န့ၣ် ပှၤဒိၣ်ဂၤခွါ, မ့ၢ်ဘၣ်ပှ့ၤနၤတကိးတခွဲးဒုး ပှ့ၤမး, ယဲတအီၣ်ဘၣ်. မ့ၢ်မိၣ်သးအီန့ၣ် ယဲဒုးန့ၢ်ဘၣ် မိၣ်သးအီ, အီလၢဟံၣ်န့ၣ် လၢပှၤထံၣ်ဘၣ်န့ၣ်, ပအီထီၣ်တခွဲးဘျီ အီၣ်မ့ၤ အီၣ်မ့ၤဘျီမံ, ယန့ၣ်, အန့ၣ်န့ၣ် ပှၤပိာ်ခွါတဂၤန့ၣ်ယၤ, ကဘၣ်လဲၤထီၣ်လဲၤထီ, ကဘၣ်လဲၤထီၣ်လဲၤထီ, ကဘၣ်ဖှီၣ်ဘၣ်နးတအိၣ်ဘၣ်. လီၤတဲာ်လၢမါဖီခိၣ်သံစးအိၣ်ဒံးဧါန့ၣ် အန့ၣ်အအီနာ်က့သ့ၣ် ပှၤတသ့ၣ်ညါလၢအီသံးဘၣ်, မ့ၢ်ဧါ. အဝဲဟးလၢတမုၢ်ကီးကျါ, ပှၤဒိၣ်, ခွါဂ့ၤဒိၣ်ဂ့ၤ, ဒ်နဒုးအီသံးတမါတအဲၣ်ဘၣ်, အီသံးဘၣ်န့ၣ်, စ့ၢ်ကီးလီၤနီၤ, တၢ်မ့ၢ်အီဖးတဂ့ၤ, လၢဟံၣ်မးပအီ, မ့ၢ်ဘၣ်ပှ့ၤနၤတကိးခွဲး ပှ့ၤစၢၤယၤန့ၣ်သ့ၣ်န့ၣ်, တနီၤနီၤန့ၣ်ဧါ, သ့ၣ်နၤလဲၤလၢပှၤဟံၣ်ယၤန့ၣ်ကျိၣ်န့ၢ်စ့ ယၤလဲၤထီၣ်လီၤသ့ၣ်န့ၣ်ကျိၣ်န့ၢ်စ့ ပှၤပှ့ၤအီၣ်မ့ၢ်တလဲၤဒုး, ပှၤဟံၣ်လီၤဝဲပိာ်မုၣ်ဧါ, ပှၤကွၢ်ပှၤတၢ်သးနါပှၤဘျုးယါန့ၣ်အိၣ်ဒီးရူၤ, ပှၤပှ့ၤအီၣ်မ့ၢ်တလဲၤ အပှ့ၤအီၣ်မနုၤလၢပှၤမဲာ်ချံမး, မဲာ်ချံတိၢ်တိၢ်နဲဃီၤတၢ်, ပိာ်ခွါကန့ၣ်သ့ၣ်အိၣ်, တၢ်ကန့ၣ်န့ၣ်မၤလၢ်တဂ့ၤ, မ့ၢ်ယၤနီၤ နအိၣ်လၢ နကဲပိာ်မုၣ်ဒီးနအိၣ်လၢဟံၣ်ဒီး, ပှၤဟဲဆါခီနီ, ခီနီဟဲလၢအံၤ, ဟဲဆါဒီးမိၢ်လိၣ်ကၠီ, မိၢ်လိၣ်ကၠီလၢဟဲလၢအံၤ ပယီၤဝဲတဲနၢ်ဟူဧါ, မိၢ်လိၣ်ကၠီလၢအိၣ်, မိၢ်တံၤအီၤလၢအိၣ်, လၢအိၣ်လဲၤလဲၤဘျီ, ဖိတဂၤလၢ လီၤဘၣ်တငဲၤနၤ လီၤဘၣ်ဒီးတငဲၤနၤဘျီ, အဝဲဒၣ် ကတီၢ်လီၤပှဲၤယဲၢ်သံးဘၣ်ပၢတအိၣ်လၢၤဘၣ်. အန့ၣ်န့ၣ် ပှၤညီဟံၣ်လ့ၤပူၤ ပှၤညီသဝီပူၤ တဒုၣ်ဒွဲၣ် တမတြဲၤနၤ, ပှၤညီမတြဲၤနၤတအိၣ်ဘၣ်, အါလၢဒုၣ်ဒွဲၣ်နၤလီၤ. မ့ၢ်ဧါနီၤ, နကဲနအိၣ်ယုၢ်ဒီဖျၢၣ်, မ့ၢ်ဧါ ဟံၣ်ပူၤဒီဖျၢၣ်, က့ယဲၢ်သံးဘၣ်ပၢတအိၣ်ဘၣ်, အတလီၤတၢ်ဒုၣ်ဒွဲၣ်ယၤ, ဒ်သိးတလီၤတၢ်ဒုၣ်ဒွဲၣ်ဘၣ်န့ၣ်, ဟံးန့ၢ်ယတၢ်တဲအံၤ, ဒ်သိးဝဲဒၣ် သရၣ်ခါဆူၣ်တဲသုန့ၣ် တိၢ်နီၣ်န့ၢ်ဃာ် မၤနီၣ်န့ၢ်ဃာ်, ယဲဒၣ်ယတမၤအီၣ်တၢ်နီတမံၤဘၣ်, ယအိၣ်, ယဒွးထံကနၤ, ဘၣ်ပှၤဟဲဒွးသးလၢတဒွးက့ၤ, အိၣ်ကန့ၣ်လီၤ, မ့ၢ်နီၤ, တၢ်မ့ၢ်ယၤန့ၣ် ကလဲၤခီလဲၣ် ယဲဒၣ်ယသးပှၢ်ထီၣ်, ဘၣ်ဃးလၢ ယန့ၢ်ကျိၣ်န့ၢ်စ့, ယအီၣ်လၢကၠီ, အဘၣ်မနုၤလဲၣ် ဖိဒိၣ်ထီၣ်လံ လံၤဒိၣ်ထီၣ်လံနီၤ, လၢဘၣ်ဃးလၢယဖိယလံၤဟဲက့ၤကၠီၤစ့န့ၣ် ယတအီၣ်ဘၣ်, ယပာ်န့ၢ်ယဖိ, ယဖိတဂၤန့ၣ် သုကန့ၢ်ဆူညါ အမ့ၢ်လီၤဘၣ်တၢ်ဖှီၣ်တၢ်နးမး, အကဘၣ်ဟးဃ့ဝဲက့ၤယၤ, လၢဟဲက့ၤကၠီၤပာ်စ့ကျါန့ၣ်, ယဟ့ၣ်လီၤကဒါက့ၤ, မ့ၢ်ဧါ, ယတဲအီၤန့ၣ်, ပာ်သူအီၣ်စ့တအိၣ်ဘၣ်, ဟ့ၣ်လီၤကွၢ်ပာ်စ့နီတမံၤ, ဟ့ၣ်လီၤပာ်စ့ဘျီန့ၣ် ပာ်တအီၣ်ဘၣ်, ပာ်ပာ်ဃာ်ဂ့ၤတၢ် တုၤလၢအဝဲန့ၣ် နကဲထီၣ်ပှၤကညီအံၤ, နကထီၣ်ထီဘိထီၣ်သ့ဘၣ်, အိၣ်လၢပကသါထီၣ်ထံၣ်, ပကသါလီၤထံၣ်, ပမၤမၤသးကန့ၣ်လီၤ. ယဲဒၣ်န့ၣ် မ့မ့ၢ်ယကစၢ်စ့န့ၣ် တအီၣ်လၢကၠီ သးပှၢ်ထီၣ်လံ, မ့ၢ်ယၤနီၤ, ယၤတၢ် 60 ဘိၣ်တုၤလဲၤလိၣ်က့ၤတနံၤလဲၣ်, မ့ၢ်ဧါ, မ့ၢ်ဟးဒ်ဖိသၣ်မုၣ်ကိးလၢကၠီမးမး, ကိးလၢကၠီနာ်က့ၤဒ်နၢ်ဃုာ်ဘၣ်, တအီၣ်ကးကးလီၤ, တၢ်မ့ၢ်လၢဖိဟဲက့ၤကၠီၤစ့ဒုး ယတအီၣ်ဘၣ်, ယပာ်ဃာ်န့ၢ်အီၤ ကိးဘၣ်ဒဲး, မ့ၢ်ဧါ, ပတအဒိ အလီၤဘၣ်ကီလီၤဘၣ်ခဲ, မဒုမတၤဒီး အကဘၣ်ဟးဃ့လိဝဲတၢ်, ပာ်ကဲထီၣ်တၢ်ဒုၣ်ဒွဲၣ်, မ့ၢ်ဧါ, နပၢ်လၢကဲလၢကဲမးလၢတရူးသရၣ်က့ ကနဟးဃ့နီၤပှၤစ့ တဂ့ၤဘၣ်, အဂ့ၤဒုဂ့ၤမး အတကြၢးဘၣ်မး, မ့ၢ်ဧါနီၤ, တလီၤတၢ်ဒုၣ်ဒွဲၣ်ယၤ, တလီၤတၢ်ဒုၣ်ဒွဲၣ်, တနီၤနီၤ တဲနၤ အမိၢ်အပၢ်န့ၣ် ပှၤကနၣ် အဖိဒီးဃီမး အဃ့ဝဲစ့, မ့ၢ်တဂၤဘၣ်မဲာ်ဆှးလီၤ, အမိၢ်ပၢ်လီၤယၤဘၣ်မဲာ်ဆှး, ကန့ၣ်အိၣ်က့ၤ မ့ၢ်ဧါနီၤ, ယကတဲဂုာ်သုတၢ်သိၣ်တၢ်သီအံၤန့ၣ်, သုမ့ၢ်ဟံးန့ၢ်န့ၣ် အဂ့ၤလၢသုဂီၢ်, သုမ့ၢ်တဟံးဘၣ်ဒုး အတဂ့ၤလၢသုဂီၢ်ဘၣ်, မ့ၢ်ဧါနီၤ, တၢ်လဲၤထီၣ်လဲၤထီဘၣ်အိၣ် သုမ့ၢ်ဟံးန့ၢ်န့ၣ် သုမ့ၢ်တဟံးန့ၢ်ဘၣ်ဒုး တၢ်လဲၤထီၣ်လဲၤထီတအိၣ်ဘၣ်, မ့ၢ်ဧါနီၤ, ကဲထီၣ်ပိာ်မုၣ်ဂ့ၤ ကဲထီၣ်ပိာ်ခွါဂ့ၤ ပကဘၣ်လဲၤဟးကွၢ်လၢဒၢး လိၤလိၤကအဲၣ်လိာ်သးန့ၣ်, မ့ၢ်ဧါနီၤ, တဲနၤတနီၤနီၤတန့ၢ်ဘၣ်လိာ်သးဘၣ်န့ၣ် အတဲလၢထီလီၤသးဘျီန့ၢ်ဘၣ်လိာ်သး အဝဲမါတဂၤအံၤလၢကိာ်ဘိဒိၣ်ဘၣ်လီၤ, မ့ၢ်သ့ၣ်ညါသကိးအဲၣ်ဝဲလဲၣ်, ကန့ၣ်အိၣ်က့ၤ, လိၤလိၤနကအဲၣ်န့ၣ် နဘၣ်ကွၢ်မ့ၢ်ထံက့ၤ, တဲနၤဒ်သိးတလဲၤဟးဒၢးဘၣ်န့ၣ် ပမၤမၤသးဒ်လဲၣ်နီၤ. ပိာ်ခွါသးဂ့ၤသးတဂ့ၤ ကွၢ်လၢလဲၤတၢ်ဟဲက့ၤ, ပိာ်မုၣ်သးစူၤသးတစူၤ ကွၢ်လၢဖးကပူၤတပၢလီၤ ခီဆၢတိၢ် ဆီလီၤသးတကု တၢ်န့ၣ်ဘၣ်ယိၣ်ဘၣ်နီၤ, ကဲထီၣ်ပိာ်မုၣ်န့ၣ်ကဘၣ် ဟုမၤယၤလၢပှၤဖီခိၣ်ဒီးအိၣ်စ့ၢ်, တၢ်လၢပှၤပိာ်မုၣ်မၤယၤန့ၣ် လီၤလီၤမဲာ်ဒီကၠီၤညါတဲဝဲဒၣ်, အနးဖျၢၣ်တဘၣ်ဘၣ်, တၢ်လၢပိာ်ခွါမၤယၤန့ၣ် အန့ၣ်နီၣ်လဲၤတကျီၢ်လီၤ တဲဝဲဒၣ်. တဲဒုး ခီဒုးယကဆိကတီၢ်က့ၤဖဲလီၤနီၤ, ဝံသးစူၤနီၤ မ့ၢ်ကမၣ်ဒီး ဝံသးစူၤနီၤ, သုမ့ၢ်ဟံးန့ၢ်န့ၣ် အဂ့ၤလၢသုဂီၢ်, သုမ့ၢ်တဟံးဘၣ်န့ၣ် တၢၢ်ကွံာ်အီၤ, အိၣ်တၢ်ထံၣ်လီၤနီၤ. မ့ၢ်နီၤ သုမ့ၢ်ဟံးန့ၢ်ဒီးဟံး, မ့ၢ်တဟံးန့ၢ်ဘၣ်ဒီး အဝံၤလီၤနီၤ. သုမ့ၢ်မိၣ်သးကနၣ်ဒီးကနၣ်, သုမ့ၢ်မိၣ်သးကနၣ်ဘၣ်ဒီးဝံၤလီၤနီၤ. ယတဲဂုာ်တၢ်အံၤန့ၣ် မ့ၢ်ဧါ, အဝဲသုမ့ၢ်ဟံးန့ၢ်န့ၣ် အဂ့ၤန့ၢ်လၢသုဂီၢ်ဖးဒိၣ်ညါ, တဲဆိက့ၤဖိမါလၢခံလၢလာ်နီၤ, အဝဲဒၣ် သုမ့ၢ်တဟံးဘၣ်ဒီး တမၢသုဟံးန့ၢ်ဆူၣ်က့ဘၣ်နီၤ. ဝံသးစူၤနီၤ, ကိးဒံကိးဂၤ ကဆိကတီၢ်က့ၤတၢ်ဂီၤမူဖဲလီၤနီၤ, အိၣ်ဆူၣ်အိၣ်ချ့ ဘၣ်မုာ်ကွံာ်ပှံၤ ကိးဒံကိးဂၤဒဲးလၢခီတက့ၢ်.